ဆိမိၣ်နံၣ်ထီၣ်သီတၢ်ဃူတၢ်ဖိး ကလီၤဘၣ်လၢပှၤကိးဒံကိးနီၢ်ဂၤဒဲးအလိၤတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါလၢကတီၢ်ဒီးနၣ်ရံၣ်အံၤန့ၣ်လီၤ. တနံၤညါအံၤန့ၣ် မ့ၢ်ဝဲဒၣ်လါ January ထီၣ် 1 သီ, အဃိသတးန့ၣ်ဒီး ပဘၣ်သ့ၣ်ညါလၢကစၢ်ယွၤဆှၢပှၤ, ဒီးပပၢၢ်တုၤဆူနံၣ်သီလါသီအပူၤအဃိသတး ပဘၣ်စံးဘျုးက့ၤကစၢ်ယွၤလီၤ. လံာ်စီဆှံစံးဝဲဒၣ်လၢ ယွၤတ့လီၤမူခိၣ်အသီဟီၣ်ခိၣ်အသီလီၤ. တၢ်အလီၢ်လံၤတဖၣ်န့ၣ် ပူၤကွံာ်လံ. စီၤပီလူးစံးဝဲဒၣ်လၢ ယဃ့ၢ်သဘျိၣ်ဆူတၢ်ပနီၣ်လၢအအိၣ်လၢယမဲာ်ညါ, ဒီးယပာ်သးပ့ၤနီၣ်ကွံာ်တၢ်လၢအအိၣ်လၢယလီၢ်ခံတဖၣ်လီၤ. စီၤပီလူးစံးစ့ၢ်ကီးဝဲဒၣ်လၢ ပှၤတဂၤဂၤမ့ၢ်အိၣ်လၢခရံာ်အပူၤဒီး မ့ၢ်မ့ၢ်တၢ်တ့အသီလီၤ. အဃိသတးဒီး တဂီၤညါအံၤ ပကမၤလိသကိးကစၢ်ယွၤအကလုၢ်ကထါ, ဒီးတချုးလၢပလဲၤဆူတၢ်မၤလိန့ၣ်ဒီး ပဃ့တၢ်ဆိၣ်ဂ့ၤ. ပပၢ်သးဘိယွၤဧၢ, ပစံးဘျုးက့ၤနၤလီၤ. နအဲၣ်ပှၤ, နဆိၣ်ဂ့ၤပှၤ, နအိၣ်ဒီးပှၤ, နကဟုကယာ်ပှၤ, ဒီးနကတဲာ်ကတီၤတၢ်အသီလၢပဂီၢ်ထီဘိတဘိယူၢ်ဃီ, ဒီးနဒုးလဲၤခီဖျိပှၤမုၢ်နံၤမုၢ်သီ လၢအကဝီၤကီခဲသ့ၣ်တဖၣ်ဒီး ပလဲၤခီဖျိဘၣ်ပှဲၤဂ့ၤဂ့ၤဘၣ်ဘၣ်အဃိသတးဒီး ပစံးဘျုးက့ၤနၤလီၤ. ဒီးကတီၢ်နၣ်ရံၣ်ခဲအံၤန့ၣ် ပအိၣ်ဒီးတၢ်မၤလိကစၢ်ယွၤအကလုၢ်ကထါ, ဒီးပကမၤလိအီၤ တနံၤတဆၢဒိၣ် တနံၤတဆၢဒိၣ်အဃိသတးဒီး ကစၢ်ယွၤကဆိၣ်ဂ့ၤက့ၤပှၤ. ပအဲၣ်ဒိးဒိၣ်ထီၣ်လၢနကလုၢ်နကထါအပူၤလီၤ. ပအဲၣ်ဒိးသ့ၣ်ညါနကလုၢ်နကထါတၢ်မ့ၢ်တၢ်တီ, ပအဲၣ်ဒိးတိၢ်န့ၢ်နကလုၢ်နကထါတၢ်မ့ၢ်တၢ်တီ, ဒီးပအဲၣ်ဒိးဆိၣ်ဘၣ်ဆိၣ်ဂ့ၤလၢ နကလုၢ်နကထါတၢ်မ့ၢ်တၢ်တီအပူၤလီၤ. လၢတၢ်န့ၣ်အဃိသတးဒီး မ်ကစၢ်ယွၤကအိၣ်ဒီးပှၤ, ကဆိၣ်ဂ့ၤပှၤလၢတၢ်မၤလိကစၢ်ကလုၢ်ကထါ, ဃ့သးနၤ ပစံးဘျုးက့ၤနၤထဲနဖိယ့ၣ်ၡူးခရံာ်မံၤအဃိလီၤ. ပၢ်မူစီဆှံယွၤပကစၢ်ဧၢ, အၤမ့ၣ်. ယအဲၣ်ဒိးမၤလိကစၢ်ယွၤအကလုၢ်ကထါ တနံၤတဆၢဒိၣ် တနံၤတဆၢဒိၣ်လီၤ. လၢယလဲၤအိၣ်ကၠိခ့ခါဆၢကတီၢ်န့ၣ် ယကနၣ် J. Vernon McGee အဝဲဒၣ်သိၣ်လိလံာ်စီဆှံ, ဒီးယမၤတၢ်တခီခီဒီး ယကနၣ်တခီခီဒီး မ့ၢ်တၢ်လၢအကဲဘျုးကဲဖှိၣ်ဝဲလၢယဂီၢ်အဃိသတးန့ၣ်ဒီး ယပာ်လီၤယသးလၢမုၢ်တနံၤဒုဒီး ပကမၤလိသကိးကစၢ်ယွၤအကလုၢ်ကထါ လၢကကဲဘျုးကဲဖှိၣ်ကဲထီၣ်တၢ်ဆိၣ်ဂ့ၤဆိၣ်ဝါလၢပဂီၢ်အံၤန့ၣ်လီၤ. တနံၤညါအံၤန့ၣ်ဒ်မ့ၢ် January 1 သီအဃိသတးန့ၣ်ဒီး ပကမၤလိသကိး လံာ်မးသဲအဆၢဒိၣ် 1 အံၤန့ၣ်လီၤ. လံာ်မးသဲအဆၢဒိၣ် 1 န့ၣ်န့ၣ် ယပာ်လီၤတၢ်ဂ့ၢ်မိၢ်ပှၢ်လၢမ့ၢ်ဝဲဒၣ် ထူထံၣ်ဆၢသွဲၣ်တသ့ၣ်ညါ, နကလီၤမၢ်ပှၤနါကျါ, ထူထံၣ်ဆၢသွဲၣ်သ့ၣ်ညါက့ၤ နကဘၣ်နဲတၢ်ဆိၣ်ဂ့ၤ. တၢ်လၢပှၤကညီန့ၣ် ပအိၣ်ဒီးပထူပထံၣ်ပတၢ်လီၤစၢၤလီၤသွဲၣ်လီၤ. ဒီးပထူပထံၣ်ပတၢ်လီၤစၢၤလီၤသွဲၣ် ပမ့ၢ်တသ့ၣ်ညါအဃိသတးန့ၣ် ပကလီၤမၢ်ကွံာ်လၢ ပှၤနါသ့ၣ်တဖၣ်အကျါလီၤ. ထူထံၣ်ဆၢသွဲၣ်န့ၣ် ပမ့ၢ်သ့ၣ်ညါက့ၤဒီး ပကဘၣ်ပဝဲတၢ်ဆိၣ်ဂ့ၤန့ၣ်လီၤ. အဂ့ၢ်ဒ်အံၤ, စိၤတစိၤဘၣ်တစိၤ တစိၤဘၣ်တစိၤန့ၣ် အိၣ်ဒီးအတၢ်ဆိၣ်ဂ့ၤဆိၣ်ဝါအါမးအံၤန့ၣ်လီၤ. အဃိသတးန့ၣ်ဒီး လံာ်မးသဲအဆၢဒိၣ် 1 န့ၣ် အဝဲယၢၤထီၣ်ဝဲဒၣ် ပကစၢ်သးဘိယ့ၣ်ၡူးခရံာ် အထူအထံၣ်အဆၢသွဲၣ် အတၢ်လီၤစၢၤလီၤသွဲၣ်လီၤ. လံာ်မးသဲအဆၢဒိၣ် 1 န့ၣ်စံးဝဲဒၣ်, အဆၢဖိ 1 န့ၣ်စံးဝဲဒၣ်, ယ့ၣ်ၡူးခရံာ်အထူအထံၣ်, စီၤဒၤဝံးအဖိခွါ, စီၤအၤဘြၤဟၣ်အဖိခွါလီၤ. ဒီးစီၤအၤဘြၤဟၣ်န့ၣ်ထီၣ်ဖိစီၤအံၤစဲး, ဒီးအဝဲပမ့ၢ်ဖးကွၢ်တဆီဘၣ်တဆီ တဆီဘၣ်တဆီန့ၣ်ဒီး လံာ်မးသဲအဝဲပာ်ဖျါဒၣ်လၢ တုၤလၢပကစၢ်သးဘိယ့ၣ်ၡူးခရံာ်အစိၤ စးထီၣ်လၢစီၤအၤဘြၤဟၣ်အစိၤန့ၣ်န့ၣ် ပှၤအိၣ်ဝဲဒၣ် သၢစိၤ, ပှၤတစိၤတစိၤန့ၣ်န့ၣ် ပှၤအိၣ်ဝဲဒၣ် 14 စိၤ, 14 စိၤ, ဒီး 14 စိၤဝဲန့ၣ် အိၣ်ဝဲဒၣ်သၢဘျီအံၤန့ၣ်လီၤ. စီၤအၤဘြၤဟၣ်တုၤလၢစီၤဒၤဝံးန့ၣ်န့ၣ် အဝဲန့ၣ်မ့ၢ်ပှၤအဆိကတၢၢ်တစိၤ, ဒီးစီၤဒၤဝံးပတုၤလၢတၢ်ဆိၣ်မၢကဲကုၢ်န့ၣ် အဝဲပှၤအိၣ်ဝဲဒၣ် 13 စိၤ 14 စိၤ, ဒီးလၢတၢ်ဆိၣ်မၢကဲကုၢ် ပတုၤလၢပကစၢ်သးဘိယ့ၣ်ၡူးခရံာ်န့ၣ်န့ၣ် ပှၤအိၣ်ဝဲဒၣ် 14 စိၤန့ၣ်လီၤ. ပှၤ 14 စိၤ 14 စိၤ 14 စိၤ သၢဘျီအံၤန့ၣ်န့ၣ် ဟဲစိာ်န့ၢ်တၢ်ဆိၣ်ဂ့ၤဆိၣ်ဝါအလၢအပှဲၤ, ဒီးအထူးအတီၤ, ဒီးဆူတၢ်လၢတၢ်ပှဲၤလၢပကစၢ်သးဘိယ့ၣ်ၡူးခရံာ်အပူၤအံၤန့ၣ်လီၤ. အဃိသတးဒီးလံာ်မးသဲအဆၢဒိၣ် 1 အပူၤန့ၣ်န့ၣ် ယကွဲးက့ၤခရံာ်အိၣ်ဖျဲၣ်အတၢ်စံၣ်တဲၤတဲလီၤ, ဒီးယတဲဒၣ်လၢ generational blessings, generational blessings. အခီပညီန့ၣ်န့ၣ် ပှၤတစိၤဘၣ်တစိၤ တစိၤဘၣ်တစိၤန့ၣ် အိၣ်ဒီးအတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်အံၤန့ၣ်လီၤ. ပှၤတဂၤဒၣ်လဲာ်အိၣ်ဒီးအတၢ်ဆိၣ်ဂ့ၤဆိၣ်ဝါအဃိသတးန့ၣ်ဒီး တုၤမ့ၢ်ပှၤတစိၤန့ၣ်န့ၣ် အိၣ်ဒီးအတၢ်ဆိၣ်ဂ့ၤဆိၣ်ဝါလၢပဂံၢ်ထီၣ်ဒွးထီၣ်တသ့ဘၣ်လီၤ. တၢ်လီၤမုၢ်လီၤမၢ်အဆၢကတီၢ်ကအိၣ်, တၢ်ဟးဂူာ်ဟးဂီၤအဆၢကတီၢ်ကအိၣ်, တၢ်ဃ့ၢ်မှံဟးဖျိးအဆၢကတီၢ်ကအိၣ်, ဘၣ်ဆၣ်က့န့ၣ်ဒီး လၢတၢ်ဆၢကတီၢ်သ့ၣ်တဖၣ်အပူၤန့ၣ်န့ၣ် အိၣ်ဒီးယွၤအတၢ်ဆိၣ်ဂ့ၤဆိၣ်ဝါအလၢအပှဲၤန့ၣ်လီၤ. ပှၤတၢတစိၤ စီၤအၤဘြၤဟၣ်အစိၤ, ပတုၤလၢစီၤဒၤဝံးအစိၤန့ၣ်န့ၣ် အဝဲန့ၣ်န့ၣ်မ့ၢ်ဝဲဒၣ် foundational blessings, foundational blessings အခီပညီန့ၣ် တၢ်စူၢ်တၢ်နာ်အဂံၢ်ထံး, ပှၤတကလုာ်အတၢ်အိၣ်ထီၣ်အဂံၢ်ထံး, ပှၤတကလုာ်ထူၣ်ဖျဲးထီၣ်ဝဲဒၣ်လၢတၢ်ဆိၣ်မဲကဲကုၢ်အဂံၢ်ထံး, ပှၤတကလုာ်လၢအကဲထီၣ်က့ၤ ပှၤတဒူၣ်လၢအကဲထီၣ်က့ၤ, ပှၤတဂၤလၢအကဲထီၣ်က့ၤ ပှၤတကလုာ်ဖးဒိၣ် ပတုၤလၢစီၤဒၤဝံးအစိၤဝဲန့ၣ်န့ၣ် အဝဲန့ၣ်န့ၣ်မ့ၢ်ဝဲဒၣ် the making of a nation, တၢ်မၤကဲထီၣ်ပှၤတကလုာ်အတၢ်ဆိၣ်ဂ့ၤဆိၣ်ဝါ, ပှၤဂီၢ်မုၢ်လၢအလီၤပြံလီၤပြါ, ပှၤဂီၢ်မုၢ်လၢအဘၣ်တၢ်ဆိၣ်မၢကဲကုၢ်အီၤ, စးထီၣ်လၢစီၤအၤဘြၤဟၣ် ပတုၤလၢစီၤဒၤဝံးအစိၤန့ၣ်န့ၣ် အဝဲသ့ၣ်တဖၣ်န့ၣ် ကဲထီၣ်က့ၤဝဲဒၣ် တၢ်အခီၣ်တဃၣ်, တၢ်အဂံၢ်ထံး, တၢ်အမိၢ်ပှၢ် လၢအကဲထီၣ်ပှၤတကလုာ်ဖးဒိၣ်, ဒီးနမ့ၢ်ကွၢ်က့ၤ ဒ်သိးဒီးယရူၤၡလ့ၣ်ဝဲဒၣ်န့ၣ် တုၤမုၢ်မဆါတနံၤညါန့ၣ်န့ၣ် Wailing Wall တၢ်ဘၣ်ကိၢ်ဘၣ်ဂီၤအဂီၢ်ပၢ်ဝဲန့ၣ်န့ၣ် တုၤမုၢ်မဆါတနံၤညါ စီၤဒၤဝံး သူၣ်ထီၣ်တံၢ်ဃာ်ဝ့ၢ်ယရူၤၡလ့ၣ်အလၢၢ် ဖးဒိၣ်ဆၢန့ၣ်အိၣ်, ပှၤဂီၢ်မုၢ်ဆၢန့ၣ်လဲၤ ဒီး ဘါထုကဖၣ်တၢ်ဖဲန့ၣ်, ဒီးပထံၣ်ဘၣ်တၢ်အဂံၢ်ထံးသ့ၣ်တဖၣ်အံၤ, ဒီးဖဲန့ၣ်န့ၣ် ပထံၣ်ဘၣ်ဒၣ်လၢပိာ်မုၣ်ပိာ်မၢၤသ့ၣ်တဖၣ်စ့ၢ်ကီးန့ၣ် ဘၣ်တၢ်ယၢၤထီၣ်ဝဲလီၤ. နီၢ်တၤမၢ်, နီၢ်ရၤဃး, ဒီးနီၢ်ရူၤသးသ့ၣ်တဖၣ် မ့မ့ၢ်နာ်သက့ ပိာ်မုၣ်ပိာ်မၢၤဘၣ်ဆၣ်က့န့ၣ်ဒီး အဝဲသ့ၣ်တဖၣ်န့ၣ်မ့ၢ်ပှၤအဂံၢ်ထံးသ့ၣ်တဖၣ် လၢအအိၣ်ဖျဲၣ်ထီၣ်ဒီးဟ့ၣ်ထီၣ်တၢ်စူၢ်တၢ်နာ်လၢပှဲၤန့ၣ်လီၤ. ဒီးစီၤဒၤဝံးအစိၤ ပတုၤလၢတၢ်ဆိၣ်မၢကဲကုၢ်အစိၤဝဲန့ၣ်န့ၣ် အဝဲန့ၣ်မ့ၢ်ဝဲဒၣ်တၢ်စူၢ်တၢ်နာ်, အခီပညီန့ၣ် ဘၣ်တၢ်စူၢ်တၢ်နာ် အဂၢၢ်အကျၢၤအစိၤလီၤ. အဝဲသ့ၣ်တဖၣ်န့ၣ် ဘၣ်တၢ်ဆိၣ်မၢကဲကုၢ်အီၤ လီၤမုၢ်ပြံပြါ လၢပှၤကလုာ်အသိးအကျါဘၣ်ဆၣ် လၢအတၢ်စူၢ်တၢ်နာ်န့ၣ် အဝဲသ့ၣ်တဖၣ်န့ၣ် မၤဒံးတၢ်သးခုကစီၣ်, ဒီးလၢတၢ်လီၤမုၢ်ပြံပြါအဆၢကတီၢ်န့ၣ် အဝဲသ့ၣ်တဖၣ်လဲၤဒီးသူၣ်ထီၣ်ဝဲဒၣ် ဘူၣ်ဘျီၣ်သ့ၣ်တဖၣ်, ယရူၤၡလ့ၣ် ဟဲက့ၤမ့ၢ်တတုၤဘၣ်ဆၣ်က့န့ၣ် လၢဘူၣ်ဘျီၣ်အပူၤန့ၣ်န့ၣ် အဝဲန့ၣ်မ့ၢ်တၢ်စူၢ်တၢ်နာ်အစိၤ, ဒီးတၢ်မၤတၢ်သးခုကစီၣ် ဒ်ပှၤတကလုာ်အတၢ်စူၢ်တၢ်နာ်အိၣ်ဝဲအသိး, တၢ်ကီတၢ်ခဲတၢ်တံာ်မုၢ်တံာ်တာ်မ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ်က့န့ၣ် အတၢ်စူၢ်တၢ်နာ်န့ၣ် တဟါမုၢ်ဟါမၢ်ဘၣ်. မုၢ်မဆါတနံၤညါ ပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတၢ်တံာ်မုၢ်တံာ်တာ်အကလုာ်ကလုာ်မျိုးမျိုးလီၤ. ဘၣ်ဆၣ်က့န့ၣ်ဒီး ပကဘၣ်ဟ့ၣ်ဃာ် တၢ်အခီၣ်တဃၣ်လၢအမ့ၢ်ဝဲဒၣ်တၢ်စူၢ်တၢ်နာ်အဂၢၢ်အကျၢၤန့ၣ်လီၤ. ပကလီၤမုၢ်ပြံပြါ ပကတုၤဆူကီၢ်မုၢ်နုာ်ကီၢ်မုၢ်ထီၣ်, ဒီးပကတုၤဆူကလံၤထံးကလံၤစိး ဘၣ်ဆၣ်က့န့ၣ်ဒီး ပကဘၣ်သူၣ်လီၤပတၢ်စူၢ်တၢ်နာ်ဖဲပလဲၤတုၤအလီၢ်, ဒီးအဝဲန့ၣ်ကမ့ၢ်က့ၤတၢ်ဆိၣ်ဂ့ၤဆိၣ်ဝါလၢစိၤဖိစိၤလံၤသ့ၣ်တဖၣ် ပစိၤဒၣ်ပှဲၤ ဒီးစိၤဖိစိၤလံၤလၢအကဟဲသ့ၣ်တဖၣ်အဂီၢ်အံၤန့ၣ်လီၤ. အဝဲန့ၣ်ပှၤခံစိၤတစိၤ အတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်လီၤ. ဝံသ့ၣ်တဖၣ်ကတိၤတၢ်ဖဲအဆၢကတီၢ်ဝဲန့ၣ်န့ၣ် ဒ်သိးပှၤဂီၢ်မုၢ်ကဘီလိာ်က့ၤအသး ကကးလိာ်က့ၤအသး ကပာ်တ့ၢ်ကွံာ်တၢ်ဂီၤတၢ်ဖီၣ်သ့ၣ်တဖၣ် ဒီးပှၤဂီၢ်မုၢ်သ့ၣ်တဖၣ်န့ၣ် ကျဲးစၢးဒီးအိၣ်မူလီၤ. ဒီးသၢစိၤတစိၤန့ၣ်န့ၣ် မ့ၢ်ဝဲဒၣ်လၢတၢ်ဆိၣ်မၢကဲကုၢ်ဝံၤဒီး ပတုၤလၢပကစၢ်သးဘိယ့ၣ်ၡူးခရံာ်အစိၤအံၤန့ၣ်လီၤ. ပှၤတစိၤအံၤန့ၣ် မ့ၢ်ပှၤသ့ၣ်တဖၣ်လၢအဟဲက့ၤက့ၤဆူ ဝ့ၢ်ယရူၤၡလ့ၣ် ကီၢ်တၢ်စံးပာ် ယွၤအတၢ်လုၢ်ဟံၣ် ဒီးဟဲက့ၤဒီးသူၣ်ထီၣ်ဘှီထီၣ်က့ၤပှၤတကလုာ်အတၢ်မ့ၢ်တၢ် အခီပညီန့ၣ် မၤကယဖးဘူၣ်အ့ကဲနံၤဆၢန့ၣ် မဲာ်ကဘံဆၢန့ၣ် ဟဲက့ၤဒီး အဝဲသ့ၣ်တဖၣ်န့ၣ် မၤကဆှီထီၣ်က့ၤတၢ်လုၢ်ဟံၣ်ဒီး မၤဝဲဒၣ်ဘူၣ်အ့ကဲနံၤဆၢန့ၣ် တၢ်ဝဲန့ၣ်ဆၢန့ၣ်အိၣ် အဃိသတးန့ၣ် အဝဲသ့ၣ်တဖၣ်န့ၣ် တအိၣ်ဝဲဒၣ်လၢတၢ်လီၤမုၢ်ပြံပြါအလီၢ်ဘၣ်. မ့ၢ်တခီန့ၣ်ဒီး အဝဲသ့ၣ်တဖၣ်န့ၣ် ကျဲးစၢးဝဲ ဒီးဟဲက့ၤဝဲဆူဝ့ၢ်ယရူၤၡလ့ၣ် တဖုဘၣ်တဖု ဟဲက့ၤဘှီဂ့ၤထီၣ်က့ၤ ဝ့ၢ်ယရူၤၡလ့ၣ် ဒီးဟဲက့ၤဒီး မၤက့ၤတၢ်လုၢ်တၢ်ကစၢ်သးဘိယ့ၣ်ၡူးခရံာ်အစိၤန့ၣ်န့ၣ် တၢ်လုၢ်ဟံၣ်န့ၣ်န့ၣ် ဘၣ်တၢ်ဘှီထီၣ်က့ၤအီၤ. အဃိသတးန့ၣ်ဒီး မ့ၢ်ဝဲဒၣ်စိၤ အဆၢကတီၢ်အတၢ်ဆိၣ်ဂ့ၤဆိၣ်ဝါလၢ ပတခီၣ်ဆူအသးဘၣ်, ပကဟဲက့ၤဒီးပကသူၣ်ထီၣ်က့ၤ ပဝ့ၢ်လၢအလီၤမုၢ်လီၤပှီၢ်သ့ၣ်တဖၣ်န့ၣ်လီၤ. အဃိသတးန့ၣ်ဒီး ကစၢ်သးဘိယ့ၣ်ၡူးခရံာ်အထူအထံးန့ၣ် ပာ်ဖျါထီၣ်ဝဲဒၣ်လၢ တၢ်အဂံၢ်ထံးသ့ၣ်တဖၣ်အိၣ်သူၣ်လီၤအသး, ပကတုၤဖဲလဲၣ်ဖဲလဲၣ်ဘၣ်ဆၣ်က့န့ၣ် ပကမၤတၢ်သးခုကစီၣ် ပကမၤငၢၢ်မၤကျၢၤပတၢ်စူၢ်တၢ်နာ်, ပတုၤဖဲလဲၣ်ဖဲလဲၣ်ဂ့ၤန့ၣ် ပကဟဲက့ၤ ဒီးပကသူၣ်ထီၣ်က့ၤပတၢ်စူၢ်တၢ်နာ် ပထံပကီၢ်ပဘီပမုၢ် အဝဲန့ၣ်န့ၣ် မ့ၢ်လံာ်စီဆှံတတီၤအံၤအတၢ်ပာ်ဖျါန့ၣ်လီၤ. အဃိသတးန့ၣ်ဒီးဖဲအံၤန့ၣ် ပကထံၣ်ဘၣ်ဝဲဒၣ်လၢပကစၢ်သးဘိယ့ၣ်ၡူးခရံာ် တၢ်စံၣ်စိၤတဲစိၤလၢအပူၤကွံာ်န့ၣ် ပမၤလိဝံၤဒီးတၢ်မၤအသး context တၢ်မၤအသးဖဲန့ၣ် အခ့အခါဆၢကတီၢ်န့ၣ် ပကစၢ်သးဘိယ့ၣ်ၡူးခရံာ် ဟဲလီၤအိၣ်ဖျဲၣ်ဝဲဒၣ်လၢ ကဟဲလီၤအိၣ်ဖျဲၣ်လီၤ. အဃိသတးန့ၣ်ဒီး မူခိၣ်ကလူးတၢ်န့ၣ် အဝဲဒၣ်လဲၤဒၣ်ဆူ စီၤယိၤသးအိၣ် ဒီး ကွၢ်ကွၢ်, ကစၢ်အကလုၢ်တဂၤန့ၣ် လီၣ်ဖျါထီၣ်အသးလၢအီၣ်လၢတၢ်မံမီၢ်အပူၤဒီး စံးဝဲဒၣ်, စီၤဒၤဝံးအဖိခွါစီၤယိၤသးဧၢ, ဒီးအဝဲအံၤန့ၣ်န့ၣ် ယၢၤထီၣ်ဝဲဒၣ်စီၤဒၤဝံးအဖိခွါစီၤ တၢ်အခီၣ်တဃၣ်အဂံၢ်ထံးလၢအဂၢၢ်ဝဲကျဲလီၤ. စီၤယိၤသးဧၢ, နဟံးန့ၢ်နမါနီၢ်မၤရံန့ၣ်ပျံၤတၢ်တဂ့ၤ. အဂ့ၢ်ဒ်အံၤ, တၢ်လၢအဒၢထီၣ်လၢပူၤန့ၣ် အိၣ်ထီၣ်လၢသးစီဆှံလီၤ. အဃိသတးန့ၣ်န့ၣ်ဒီး ဖဲပအဲၣ်ဒိးမၤဂ့ၤထီၣ်က့ၤ ပတၢ်စူၢ်တၢ်နာ်, မၤဂ့ၤထီၣ်က့ၤပပှၤကလုာ်, မၤဂ့ၤထီၣ်မၤဒိၣ်ထီၣ်ယွၤအဘီအမုၢ် တၢ်သးခုကစီၣ်တၢ်ဖံးတၢ်မၤအသ့အခါဆၢကတီၢ်န့ၣ်န့ၣ် ယွၤအသးစီဆှံကမၤတၢ်လီၤ. ကမၤတၢ်လၢကျဲလၢပတသ့ၣ်ညါအပူၤ, ကမၤတၢ်လီၤဘီလီၤမုၢ်လီၤ. မ့ၣ်ၡံအၤကဟဲလီၤ. မ့ၣ်ၡံအၤကဟဲဝဲန့ၣ်န့ၣ် ကဟဲဝဲဒၣ်လၢ ပမုၣ်ကနီၤနီၢ်မၤရံ, ဒီးအဝဲအံၤန့ၣ်န့ၣ် မူခိၣ်ကလူးအီၤန့ၣ်န့ၣ် လဲၤဆူစီၤယိၤသးအအိၣ်ဒီးတဲဘၣ်အီၤဒ်န့ၣ်လီၤ. ဒီးလံာ်စီဆှံန့ၣ်တဲဒၣ်လၢ ဒီးကဆံးစၢ်န့ၢ်အဖိခွါဒီးနဘၣ်ယုၢ်အမံၤလၢယ့ၣ်ၡူးလီၤ. အဂ့ၢ်ဒ်အံၤ, အဝဲဒၣ်ကအုၣ်က့ၤခီၣ်က့ၤအပှၤဂီၢ်မုၢ်လၢတၢ်ဒဲးဘးအပူၤလီၤ. အခီပညီန့ၣ်န့ၣ် တၢ်မၤအဒိၣ်အမုၢ်စဲန့ၣ် ကအိၣ်ထီၣ်ဝဲဒၣ်လၢ ပှၤတဒူၣ်ဖိအပူၤ, ကအိၣ်ထီၣ်ဝဲဒၣ်လၢပကစၢ်သးဘိယ့ၣ်ၡူးခရံာ်အပူၤလီၤ. ဒီးတၢ်ကယုၢ်မံၤလၢဂ့ၤမၤနူၤအ့လးအခီပညီန့ၣ် မ့ၢ်ယွၤအိၣ်ဒီးပှၤလီၤ. ဒီးစီၤယိၤသးဖုးသံနီၣ်ထီၣ်လၢအတၢ်မံသပ့ၤ, ဒီးမၤဝဲဒ်ကစၢ်အကလုၢ်မၤလိာ်အီၤအသိး, ဒီးဟံးန့ၢ်အမါ ဒီးတချုးဆံးစၢ်ဒံးဘၣ်အဖိခွါဝဲၢ်ကိန့ၣ်ဒီး တသ့ၣ်ညါဘၣ်အီၤဘၣ်, ဒီးယုၢ်ဝဲအမံၤလၢယ့ၣ်ၡူးလီၤ. အဃိသတးန့ၣ်န့ၣ်ဒီး လၢပှၤတဂၤအဂီၢ်န့ၣ်န့ၣ် ကဘၣ်တူၢ်လိာ် တၢ်ထုထံၣ်အံၤဒ်သိးကဂၢၢ်ကျၢၤဝဲအဂီၢ်, တၢ်ထုထံၣ်အစၢၤသွဲၣ်အံၤန့ၣ် ဒ်သိးကဒိၣ်ထီၣ်ထီထီၣ်အဂီၢ် ပှၤတဂၤ ပှၤတဂၤ ပှၤပတီၢ်မုၢ်ဖိတဂၤ, ဒီးပှၤပတီၢ်မုၢ်ပိာ်မုၣ်တဂၤ, တၢ်လၢကဘၣ်မၤဝဲန့ၣ်န့ၣ် ကဘၣ်တူၢ်လိာ်ဝဲဒၣ် ယွၤအကလုၢ်အတၢ်လီၣ်ဖျါ, နၢ်ပၢၢ်ဝဲတသ့ဘၣ်, ဒီးဆိကမိၣ်ဝဲတဘၣ်ဘၣ်, ဘၣ်ဆၣ်က့န့ၣ်ဒီးတူၢ်လိာ်ဝဲဒၣ်လီၤ. ဒီးစီၤယိၤသးဖုးသံနီၣ်ထီၣ်လၢအတၢ်မံမီၢ်အပူၤ, ဒီးမၤဝဲဒ်ကစၢ်အကလုၢ်တဂၤတဲဘၣ်အီၤအသိးန့ၣ်လီၤ. အဃိသတးဒီး လၢနံၣ်သီလါသီအပူၤန့ၣ်န့ၣ် ပကဖုးသံနီၣ်ထီၣ်က့ၤလၢပတၢ်မံမီၢ်အပူၤ, ပကဟံးဃာ်ပတၢ်ဆိၣ်ဂ့ၤ ပတၢ်စူၢ်တၢ်နာ် ပပှၤကလုာ်အတၢ်မ့ၢ်တၢ်, ယွၤအဘီအမုၢ်တၢ်သးခုကစီၣ်အတၢ်မ့ၢ်တၢ်, ဒီးပကလဲၤပဝဲဒၣ် ပကဖုးသံနီၣ်ထီၣ်, ဒီးပကမၤဒ် လံာ်စီဆှံတဲဘၣ်ပှၤအသိးန့ၣ်တက့ၢ်. မ်ယွၤဆိၣ်ဂ့ၤက့ၤအကလုၢ်ကထါ, ဒီးဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ဆှၢပှၤဆိၣ်ဂ့ၤပှၤလၢမုၢ်တနံၤအံၤ, ဒီးဒုးဒိၣ်ထီၣ်ပှၤ ဒုးတိၢ်န့ၢ်ပှၤလၢနကလုၢ်နကထါ, ဒုးမူပှၤ ဒုးသးဆူၣ်ပှၤလၢနကလုၢ်နကထါတၢ်မ့ၢ်တၢ်တီအပူၤအံၤ, လၢပကစၢ်သးဘိယ့ၣ်ၡူးခရံာ်အမံၤအဃိတက့ၢ်. အၤမ့ၣ်.